ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယကဟံးန့ၢ်ကွၢ်တဲတမိၢ်နံၣ်ဒါ အကစီၣ်တစဲးဖိ, ယထံၣ်လၢပှၤဖိးလီၤဃာ်ဝဲဒၣ် လၢ อาจารย์ปานเทพ သရၣ်ပၣ်ထ့ၣ် အဝဲပာ်ဖျါထီၣ်ဝဲဒၣ်လၢအတၢ်ကစီၣ်သန့အပူၤ, ဒီးအဝဲကတိၤအါထီၣ်ဘၣ်ဃးဒီးသ့ၣ်လၣ်ဝၣ်ဒီး လၢဘၣ်တၢ်ထံၣ်န့ၢ်ဝဲဒၣ်လၢတဲတမိၢ်နံၣ်ဒါအလိၤ, တၢ်တခါန့ၣ်ဒ်ယတဲပၠးဂုာ်တံၤသကိးသ့ၣ်တဖၣ်လံ လၢသ့ၣ်လၣ်န့ၣ် ဘုးတၢ်လၢအချၢဃံန့ၣ် ဒ်သိးဒီးပှၤ seal တံၢ်ဃာ်ဝဲဒၣ်န့ၣ်လီၤ. ပှၤထုးထီၣ်အကၠိၣ်လံသနာ်က့န့ၣ် သ့ၣ်လၣ်အဂီၤန့ၣ် အိၣ်ဘုးတၢ်လၢအချၢဃံဒံး, အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သရၣ်ပၣ်ထ့ၣ် အဝဲပာ်ဖျါထီၣ်ဝဲဒၣ်ဖဲမဟါတနံၤ လၢအတၢ်ကစီၣ်ပူၤ အဃိသတးဒီးန့ၣ် ပကလဲၤကွၢ်ပၠးကွၢ် တၢ်ဂ့ၢ်တၢ်ကျိၤဒ်အံၤန့ၣ် မ့ၢ်တၢ်လၢအရ့ဒိၣ်ခဲလၢာ်လီၤ. တၢ်တစဲးတၢ်တမှဲးမ့ၢ်ဂ့ၤ, ကကဲထီၣ်ဝဲဒၣ်တၢ်အုၣ်သးခဲလၢာ် လၢဘၣ်တၢ်မၤနီၣ်မၤဃါပာ်ဖှိၣ်ဃာ်အီၤခဲလၢာ်ခဲဆ့န့ၣ်လီၤ. ကဲ, မၤသးဒ်လဲၣ်န့ၣ် ပကလဲၤကွၢ်ကွၢ်သကိးတက့ၢ်. จบ นิติเวชแผ่นที่หนึ่ง ค่ะ ผมให้เขาอ่าน อ่านทีละคำ แล้วก็ถามอาจารย์ท่านนี้ เป็นหมอนะครับ เป็นอาจารย์ด้วย အဝဲကလဲၤဟံးန့ၢ်ဝဲဒၣ် နံၣ်တံဝ့ၣ် အခီပညီပှၤလၢအမၤနီၣ်မၤဃါဘၣ်ဃးဒီးပှၤသံအဂ့ၢ်အကျိၤသ့ၣ်တဖၣ်အတၢ်မၤနီၣ်မၤဃါ ทีละท่อน ทีละคำ ทีละคำ สำหรับอาจารย์ท่านนี้ ท่านบอกว่าท่านติดใจข้อความ အဝဲသရၣ်အိၣ်တဂၤ အဝဲလဲၤကွၢ်ဝဲဒၣ် ပှၤလၢအမၤနီၣ်မၤဃါဃာ်ပှၤသံအတၢ်မၤနီၣ်မၤဃါန့ၣ် သရၣ်တဂၤတဲဝဲဒၣ်လၢ အဝဲတက့ၢ်နၢ်တပၢၢ်ဝဲဒၣ်ဘၣ် တၢ်ဂ့ၢ်ဘၣ်တခါခါ ที่ว่า อย่างนี้ครับ หนึ่ง พบคราบผงสีดำในช่องปาก တဲဝဲဒၣ်လၢတၢ်မၤနီၣ်ပူၤန့ၣ် ထံၣ်န့ၢ်ဝဲဒၣ် တၢ်ကမူၣ်သူသူလၢတဲမိၢ်နံၣ်ဒါအကိာ်ပူၤ พบเศษโคลนและเศษใบไม้บริเวณหลัง ထံၣ်ဝဲဒၣ်ကပံာ် ဒီးသ့ၣ်လၣ်လၢတဲမိၢ်နံၣ်ဒါအချၢ เอาแค่คำนี้นะครับ แต่ภาษาไทยเนี่ยมันเว้นวรรคแบบนี้ทำให้ถูกตีความว่า หรือจะหมายถึงอกขวา แขนขา แขนขวาซ้าย ปลายมือเหี่ยวย่น ผิวหนังหลุดลอก ปลาย ဘၣ်ဆၣ်သနာ်က့ တဲဝဲဒၣ်လၢပှၤမၤနီၣ်မၤဃါတၢ်အပူၤန့ၣ် အတၢ်န့ၣ် တလီၤတံၢ်တလီၤဆဲးတဝၢ်ဘၣ်နီၤ. အခီပညီန့ၣ်ဒီး နဟံးန့ၢ်တၢ်ဂ့ၢ်တၢ်ကျိၤလၢပှၤမၤနီၣ်မၤဃါဃာ်ဝဲန့ၣ် နဟဲက့ၤတဲအခီပညီသ့အါဂၤအါမံၤလီၤ. ဒ်သိးဒီးကလီၤတံၢ်လီၤဆဲးအဂီၢ်န့ၣ် เท้าเหี่ยวย่น หรือหมายถึงมีใบไม้ที่อกขวา หรือแขนขวาซ้าย ปรากฏว่าคุณอัจฉริยะโทรศัพท์มือถือไปหาคุณไทยเลย คุณเอก လၢတၢ်ဂ့ၢ်တခါအံၤအဃိန့ၣ် အဝဲ อัจฉริยะ မ့ၢ်ပှၤတဂၤလၢဟူးဂဲၤလၢတဲမိၢ်နံၣ်ဒါအတၢ်မူးတၢ်ရၤတပှၢ်ပှၢ်က့လီၤ. ဒ်သိးဒီးကဖျါရှဲအဂီၢ်န့ၣ် อัจฉริยะ phone အိၣ်ဝဲဒၣ် ไทย เอกพันธ์ ပှၤလၢအနုာ်လီၤမၤစၢၤတၢ်အတိတိခိၣ်တဂၤစ့ၢ်ကီးလီၤ လၢတဲမိၢ်နံၣ်ဒါအတၢ်လီၤမၢ်န့ၣ် เอกพันธ์ ขอถามในวันเกิดเหตุว่าเห็นใบไม้ตำแหน่งไหนนอกจากหลัง အဝဲသံကွၢ်ဝဲဒၣ် ไทย เอกพันธ์ လိၤလိၤလီၤ. อัจฉริยะ သံကွၢ်ဝဲဒၣ် ไทย เอกพันธ์ န့ၣ် တဲဝဲဒၣ် ဖဲတၢ်ကဲထီၣ်သးတနံၤန့ၣ် သးကစးပၠးကွၢ်နၤထံၣ်ဧါ, နထံၣ်သ့ၣ်လၣ်ဝၣ်ဒီးလၢအဘုးတၢ်လၢတဲမိၢ်နံၣ်ဒါအလိၤန့ၣ် ဖဲလဲၣ်တတီၤလဲၣ်, လၢအလိၤန့ၣ်မ့ၢ်နီၤ အဘုးတၢ်ဒီးသ့ၣ်လၣ်န့ၣ် ဖဲလဲၣ်တတီၤလဲၣ်. เพราะเป็นคลุมเครือ คุณไทยบอกว่านอกจากหลังแล้วมีอีกหลายจุดนะครับ โดยเฉพาะในเส้นผม အဝဲ ไทย เอกพันธ์ တဲဆၢကဒါက့ၤ อัจฉริยะ န့ၣ် တဲဝဲဒၣ် သ့ၣ်လၣ်လၢသးထံၣ်လၢတဲမိၢ်နံၣ်ဒါအလိၤ ဖဲသးထုးထီၣ်အီၤတနံၤန့ၣ် လၢအချၢဃံန့ၣ်တဘျုးတီၤညါ တကးဒံးဘၣ်လၢအခိၣ်သူကျါဒၣ်လဲာ်အိၣ်စ့ၢ်ကီးဒီးသ့ၣ်လၣ်လီၤ. หลายจุด อยากจะเรียนให้ทราบว่า ตรงนี้คุณหมอติดใจ အဃိသတးဒီးန့ၣ် တဲဝဲဒၣ် သ့ၣ်လၣ်အတၢ်ဂ့ၢ်တခါအံၤလီၤ. ကသံၣ်သရၣ်တဂၤန့ၣ် အဝဲဒၣ်အဲၣ်ဒိးသ့ၣ်ညါအါထီၣ်ဝဲဒၣ်တၢ်လီၤတံၢ်လီၤဆဲး เพราะแม่น้ำเจ้าพระยาไม่น่ามีเหตุการณ์แบบนี้ ဘၣ်မနုၤအဃိသတးလဲၣ် တဲဝဲဒၣ်ဆၢကတီၢ်ဖဲန့ၣ်န့ၣ် เจ้าพระยา အထံကျိဖးဒိၣ်အံၤန့ၣ် တကြၢးဘၣ်လၢသ့ၣ်လၣ်ဖိပြံသ့ၣ်လၣ်သ့ၣ်တဖၣ်ကဘၣ်လီၤဆွံဘၣ်. ต้องเป็นที่อื่น หมายถึงว่าถ้าตกแม่น้ำเจ้าพระยา มันไม่มีใบไม้ให้ติดใช่ไหมคะ ကဘၣ်မ့ၢ်သ့ၣ်လၣ်လၢအအိၣ်လၢတၢ်လီၢ်အဂၤ ဘၣ်မနုၤအဃိသတးလဲၣ် အဲၣ်ဒိးတဲဝဲဒၣ်လၢ เจ้าพระยา အထံကျိန့ၣ် သ့ၣ်လၣ်လၢကလီၤယွၤကကန့ၣ်တအိၣ်ဘၣ်. ไม่น่าจะติดแบบนี้ เพราะเราผมไปดูหลายแล้วก็มีผักตบชวาครับ โอกาส အဝဲသရၣ်ပၣ်ထ့ၣ်တဲဝဲဒၣ်လၢသးထံၣ်ဘၣ်န့ၣ် ပထံၣ်ဘၣ်လၢ မတၤဒ်လဲၣ် နိၣ်ဒိးသ့ၣ်တဖၣ်န့ၣ် ထီၣ်ဖီလၢ เจ้าพระยา အထံကျိ မ့မ့ၢ်လၢတၢ်သ့ၣ်တဖၣ်န့ၣ်ဒုးပထံၣ် လၢသ့ၣ်လၣ်သ့ၣ်တဖၣ်န့ၣ် ပတထံၣ်ဘၣ်. อาจจะมีใบไม้ลักษณะแบบนี้ ไม่ใช่เรื่องง่ายๆ เสร็จแล้ว တမ့ၢ်တၢ်လၢညီဘၣ် တဲဝဲဒၣ်လၢပမ့ၢ်ထံၣ်ဘၣ်လၢသ့ၣ်လၣ်ဟဲလီၤဆွံကကန့ၣ်န့ၣ် คุณอัจฉริยะก็เลยโทรต่อหน้าผม ถามไปยังนักประดาน้ำแม่น้ำเจ้าพระยา ဒီးတဲဝဲဒၣ်တၢ်ဂ့ၢ်တခါအံၤန့ၣ် အဆရီယၣ်တတ့ကၢ်လီၤအဂံၢ်ဘါဘၣ်, သံကွၢ်ကဒီးလၢပှၤအဂၤတဂၤကဒီး, လဲၤသံကွၢ်ဝဲဒၣ်ပှၤလၢအယူၤထံ ဖဲတၢ်ကဲထီၣ်သးအနံၤမ့ၢ်ဂ့ၤ, ပှၤလၢအယူၤညီနုၢ် เจ้าพระยา အထံကျိသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ซึ่งเขาดำมาทั่วแล้ว เขาก็บอกว่าโดยที่ไม่รู้อะไรเลยนะครับ เขาบอกพวกเราว่า จุดที่จะมีใบไม้ได้ อยู่บริเวณหน้าวัดค้างคาวครับ တဲဝဲဒၣ် ပှၤလၢအယူၤထံသ့ၣ်တဖၣ်န့ၣ် တဲဆၢကဒါက့ၤ အဆရီယၣ် တဲဝဲဒၣ် သ့ၣ်လၣ်လၢကလီၤထွံလီၤယွၤကကန့ၣ်န့ၣ် မ့မ့ၢ်လၢ เจ้าพระยา ထံကျိခၢၣ်သးမ့ၢ်ဂ့ၤ, လၢတၢ်လီၢ်ကပိာ်ကပၤနီၤသ့ၣ်တဖၣ်မ့ၢ်ဂ့ၤန့ၣ် တအိၣ်ဘၣ်. မ့ၢ်အိၣ်န့ၣ် ကအိၣ်ဒၣ်တၢ်လၢသီခါဖၠါတဖျၢၣ် ကိးဝဲဒၣ် วัดค้างคาว တၢ်လီၢ်တတီၤအံၤလီၤ လၢအဆရီယၣ်မ့ၢ်ဂ့ၤ သရၣ်ပၣ်ထ့ၣ်မ့ၢ်ဂ့ၤ ပှၤလၢအလူၤတဲမိနံၣ်ဒၣ်အတၢ်ဂ့ၢ်သ့ၣ်တဖၣ်အံၤန့ၣ် အဝဲစ့ၣ်ဝဲစါဝဲဒၣ် วัดค้างคาว သီခါဖၠါတဖျၢၣ်အံၤလီၤ. ဘၣ်မနုၤအဃိသတးလဲၣ် လၢဖၠါတဖျၢၣ်အပူၤအံၤန့ၣ် အိၣ်ဒီးပှၤသူၣ်သ့ၣ်ပှၤသူၣ်ဝၣ် သ့ၣ်လၣ်လီၤဆူသ့ၣ်လၣ်လီၤတဲာ်သ့ၣ်တဖၣ်အိၣ်အလီၢ် အဃိသတးန့ၣ် ပှၤယူၤထံတၢ်တဲအီၤ ပှၤလၢအယူၤထံ เจ้าพระยา ထံကျိသ့ၣ်တဖၣ်တဲဝဲဒၣ် သ့ၣ်လၣ်လၢမ့ၢ်အိၣ်န့ၣ် လၢ เจ้าพระยา ထံကျိပူၤလဲၤသးတသ့ဘၣ်, မ့ၢ်အိၣ်ကအိၣ်လၢဖၠါတဖျၢၣ်န့ၣ်အပူၤလီၤ. ในฤดูฝนจะมีใบไม้แถวๆนั้นเป็นไปได้ครับ นอกนั้นไม่มีเลยครับ เพราะผมเห็นมาโดยตลอด ပှၤလၢအယူၤထံတဲဝဲဒၣ် မ့မ့ၢ်လၢတၢ်စူၤခါန့ၣ်ဒုး သ့ၣ်လၣ်ဖဲန့ၣ်ကလီၤဆူလီၤယွၤအိၣ်, မ့မ့ၢ်လၢတၢ်ဆၢကတီၢ်ယိယိန့ၣ်ဒုး သးတထံၣ်သ့ၣ်လၣ်လီၤဆူလီၤယွၤဘၣ်. เราก็เลยบอก เอ๊ะ เอ๊ะ ต้องเอ๊ะทันที เพราะมันเกิดจุดบริเวณที่เราตั้งข้อสังเกตในคราวที่แล้ว တဲဝဲဒၣ် သရၣ်ပၣ်ထ့ၣ်တဲဝဲဒၣ် အဝဲအံၤလီၤ. မ့ၢ်တၢ်လီၢ်တတီၤဃီလၢသးဒုးအိၣ်ထီၣ်တၢ်သံကွၢ်လၢအပူၤကွံာ်ဒံး, ဒီးသးဒုးအိၣ်ထီၣ်တၢ်သံကွၢ်လၢသီခါဖၠါတဖျၢၣ်အပူၤအံၤန့ၣ် ဘၣ်တဘၣ် တဲမိနံၣ်ဒါ ကဘၣ်တၢ်မၤအၢမၤနးမၤသံမၤဆါအီၤလၢတၢ်လီၢ်ဝဲအံၤဧါ, အလဲၤလိၤလီၤအသးလီၤ ဒီးသ့ၣ်လၣ်ဝၣ်ဒီးသ့ၣ်တဖၣ်ဆၢကတီၢ်ခါအံၤန့ၣ် တဲဝဲ นะครับ ในคราวที่แล้วว่า ทำไมถึงมีช่วงเวลาที่ไปแวะที่วัดค้างคาว အဃိသတးဒီး ဖဲတၢ်ကဲထီၣ်သးလၢတဲမိနံၣ်ဒါလီၤမၢ်န့ၣ် လၢပှၤနီၣ်ချံသ့ၣ်တဖၣ်အကျါန့ၣ် အသုဝဲလဲၤပတုာ်ဝဲဒၣ်ချံဖဲသီခါဖၠါတဖျၢၣ်အံၤလီၤ. သီခါဖၠါတဖျၢၣ်အမံၤလၢ วัดค้างคาว အံၤန့ၣ် အိၣ်ဝဲဒၣ်ဖဲ เจ้าพระยา ထံကျိနံၤလီၤ. ပှၤသ့ၣ်တဖၣ်န့ၣ် လဲၤပတုာ်ချံဖဲ วัดค้างคาว သီခါဖၠါတဖျၢၣ်အပူၤအံၤန့ၣ် ယံာ်တနၣ်ရံၣ်ညါ အလဲၤပတုာ်မၤမတၤဒ်လဲၣ်. ถึง 1 ชั่วโมง คือช่วงเวลาไหนครับ คือช่วงเวลาที่ออกจากอู่ NBC นะครับ แล้วก็เร่งรีบไปยังสถานที่ที่หนึ่ง ซึ่งผมรู้แล้วไปรับใคร ผมรู้แล้วว่าไปรับใคร ဒီးအဝဲတဲဝဲဒၣ် သရၣ်ပၣ်ထ့ၣ်မ့ၢ်ဒၣ် အဝဲတဲပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် လၢကဘီထံန့ၣ် ဟးထီၣ်ဝဲဒၣ်လၢ NBC ကပှၤဘှီကဘီထံအလီၢ်, ဝံၤဘျီန့ၣ်ဒီး လဲၤဝဲဒၣ်လၢတၢ်လီၢ်အဂၤတတီၤ လဲၤအိၣ်န့ၢ်ဝဲဒၣ်ပှၤတဂၤ, ပှၤတဂၤန့ၣ် တဲဝဲဒၣ်သးသ့ၣ်ညါလံ ဘၣ်ဆၣ်သးတပာ်ဖျါဘၣ်. รู้ตัวบุคคล รู้ตัวบุคคลแล้วว่าไปรับใคร သ့ၣ်ညါလံ, ไม่พูดวันนี้นะครับ သးတတဲပၠးဘၣ်, သးကတဲပၠးသုလၢခံ เสร็จเนี่ย แล้วก็มาที่วัดค้างคาว 1 ชั่วโมง လဲၤဟံးန့ၢ်ပှၤတဂၤဝံၤဘျီန့ၣ် လဲၤဝဲဒၣ်ဆူသီခါဖၠါတဖျၢၣ်အံၤလီၤ, လၢ วัดค้างคาว အံၤန့ၣ်လီၤ. လဲၤဝဲဒၣ်ဖဲန့ၣ်န့ၣ် ယံာ်တနၣ်ရံၣ်တဲဝဲ แล้วหลังจากนั้นเรือก็ไปยังกลับอู่ ဝံၤဘျီန့ၣ် ကဘီထံန့ၣ် ကရီက့ၤကဒီးဝဲဒၣ်လၢပှၤဘှီကဘီချံအလီၢ် ပကိးဝဲဒၣ်လၢအူ က့ၤကဒါဝဲဒၣ်ဖဲန့ၣ်န့ၣ် วัดตอนกี่ตีเท่าไหร่อาจารย์ นี่ครับ ผมเล่าให้ฟังเลย ตอนนั้นเป็นช่วงเวลาเรือ အဝဲပှၤမၤတၢ်ကစီၣ်ပိာ်မုၣ်သံကွၢ်ဝဲတဲဝဲဒၣ် သရၣ်ပၣ်ထ့ၣ်ဧၢ, ဖဲကဘီချံလဲၤပတုာ်ဝဲဒၣ်ဖဲသီခါဖၠါ วัดค้างคาว အဆၢကတီၢ်ခါန့ၣ် ကဘၣ်ပှဲၤနၣ်ရံၣ်လဲၣ်, သရၣ်ပၣ်ထ့ၣ်တဲပၠးဝဲဒၣ် ကကအံၤ อย่างนี้ครับ ล่าให้ฟัง ตี 2 ตี 2 นะครับ เอางี้ ตี 2 12 นาที เอาไง ตี 2 6 นาที ตี 2 เลย ตี 1 58 เรือขยับขึ้นไปทางทิศเหนือ ကဘၣ်ဖဲဘူးထီၣ် 2 နၣ်ရံၣ်, မ့တမ့ၢ်ဘၣ်ခီ 2 နၣ်ရံၣ်, အခီပညီ 2 နၣ်ရံၣ်န့ၣ်လၢတကွၢ်မုၢ်မ့ၢ်နီၤ, 2 နၣ်ရံၣ်, 2 နၣ်ရံၣ်ဘျဲၣ်ဒိၣ်ဒိၣ်ဆံး တဲဝဲဒၣ် ด้วยความเร็ว 11 น็อต และสูงสุด 31 น็อต เร็วปรี๊ดเลย เร็วกว่าที่ผมเจอเมื่อสักครู่อีก เร็วกว่าเยอะเลยนะครับ รีบไปไหน ตี 2 6 นาที เรือวิ่งเลย หักลงมาถึงคอนโด ไปยัง The Puritan Aqua เป็นสถานที่แห่งหนึ่ง แต่แถวนั้นมีคำว่า SBN Boat Club เกี่ยวข้องกับเรือ ไม่รู้อะไร แต่อยู่แค่ 14 วินาที ตรงนี้มีการเชื่อว่ารับใครสักคน ซึ่งบังเอิญว่าผมและคุณอัจฉริยะและคุณหมอธวัชชัย ทราบแล้วว่ารับใคร တဲဝဲဒၣ် ကဘီချံန့ၣ် ဟးထီၣ်ဝဲဒၣ်ချ့တဒံးကလးနီၤ အဝဲတဘျုး knot ညါ တဲဝဲဒၣ် အနီၢ်ကီၢ်န့ၣ် တဲ เร็วปรี๊ด မ့ၢ်နီၤ ချ့ဒိၣ်မး ဟးထီၣ်ဝဲဒၣ်ဝံၤဘျီန့ၣ် လဲၤအိၣ်န့ၢ်ဝဲဒၣ်ပှၤတဂၤနီၤ အသူဝဲဒၣ်တၢ်ဆၢကတီၢ်န့ၣ် 14 စဲးကးလီၤ. လဲၤအိၣ်န့ၢ်ဝဲဒၣ်ပှၤတဂၤန့ၣ်နီၤ တၢ်သ့ၣ်ညါလံ လဲၤအိၣ်မတၤတဂၤလဲၣ်န့ၣ် တဲဝဲ นะ เสร็จแล้ว ตี 2 12 นาที ขับเร็วลงมา 34 ถึง 36 น็อต วิ่งลงมาอีก 6 นาที ဝံၤဘျီန့ၣ် တဲဝဲဒၣ် ကဘီချံန့ၣ် ဟးထီၣ်ဝဲဒၣ်ဖဲ 2 နၣ်ရံၣ် 12 ပနံး နီၣ်ဝဲဒၣ်ချ့တုၤဝဲဒၣ်လၢ 36 knot နီၤ တၢ်လၢ 36 knot န့ၣ် တဲဝဲဒၣ်ချ့ဒိၣ်မး ဝံၤဘျီန့ၣ် လဲၤဝဲဒၣ်လၢ MBC တၢ်လီၢ်လၢအသူဝဲဟးထီၣ်ဝဲဒၣ်ဖဲအတိခိၣ်န့ၣ်လီၤ. ไปยังที่ MBC หลังจากนั้นลงมาทิศใต้ 3 ถึง 27 น็อต วิ่งเร็วเหมือนกัน ไปยังที่วัดสาลาลี วนหนึ่งรอบ แล้วหลังจากนั้น ตี 2 32 นาที วนและจอดวัดค้างคาว ဝံၤဘျီန့ၣ် တဲဝဲဒၣ်ကဘီချံန့ၣ် နီၤ ဟးခွဲးခွးဝဲဒၣ်ဖဲန့ၣ်န့ၣ် ချ့ဒိၣ်မး လဲၤပတုာ်လၢသီခါဖၠၣ်အဂၤဖျၢၣ်တကၠိဖိ ဝံၤဘျီန့ၣ် တဲဝဲဒၣ် တၢ်ဆၢကတီၢ်ဝဲဒၣ် ตี 2 32 นาที 2 နၣ်ရံၣ် 32 ပနံး အဝဲလဲၤပတုာ်ဝဲဒၣ်ဖဲ วัดค้างคาว တၢ်လီၢ်တတီၤဃီလၢဘၣ်တၢ်တယာ်ဝဲဒၣ်လၢ တဲမိနံဒါ ကဘၣ်တၢ်မၤသံအီၤအလီၢ် ဖဲန့ၣ်န့ၣ် ယံာ်ဝဲဒၣ် 1 နၣ်ရံၣ် นานมากประมาณ 1 ชั่วโมง ตี 3 35 นาที จึงมีการกลับไปที่ MBC และ ဝံၤဘျီန့ၣ် တဲဝဲဒၣ် 3 နၣ်ရံၣ်ဘျဲၣ်ဘျဲၣ်မး က့ၤကဒါက့ၤ လၢ MBC အကဘီထံတဘ့ၣ်န့ၣ်အလီၢ်, ဒီးတဲဝဲဒၣ်လၢ GPS အတၢ်မၤနီၣ်မၤဃါန့ၣ် ဝံၤကတၢၢ်ဃာ်ဝဲဒၣ်ဖဲန့ၣ်န့ၣ်လီၤ. จบเส้นทางของ GPS ตอนตี 4 3 นาที ข้อมูล ဖဲ 4 နၣ်ရံၣ် 3 ပနံး အဝဲန့ၣ် GPS အတၢ်မၤနီၣ်မၤဃါ ပတုာ်ဝဲဒၣ်ဖဲန့ၣ်လီၤ. အခီပညီန့ၣ် ပမ့ၢ်စးထီၣ်ကွၢ်ကဒါက့ၤ တၢ်ဆၢကတီၢ် 2 နၣ်ရံၣ်တကွၢ်မုၢ် လဲၤကတၢၢ်ဝဲဒၣ်လၢ 4 နၣ်ရံၣ်တကွၢ်မုၢ်, အဃိသတးဒီးန့ၣ်ဒီး တၢ်ဆၢကတီၢ် 2 နၣ်ရံၣ်န့ၣ် တၢ်ဘံဘူတၢ်စၢၤသၢ နီၢ်ကံၣ်ထီၣ်ထီၣ် နီၢ်ကံၣ်လီၤလီၤဝဲဒၣ်ကဘီထံလၢ ကၠီၣ်ဖရယါအထံကျိပူၤန့ၣ် လဲၤပတုာ်လၢန့ၣ်တၢ်တၢ်ဖိ က့ၤလၢန့ၣ်တၢ်တၢ် က့ၤကဒါလၢန့ၣ် နီၢ်မၤသးဒ်သိးလၢကရီကဒးတၢ်တခါ လဲၤပတုာ်ဝဲဒၣ်ဖဲ วัดค้างคาว တတီၤန့ၣ် ယံာ်ကတၢၢ် 1 နၣ်ရံၣ် အမၤမတၤဒုလဲၣ်. အဲၣ်ဒိးဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ် สุดท้ายของ GPS คือมันไม่ปกตินะ และวัด อยากทราบไหมครับ ว่ามีการล้างเรือด้วย အဃိသတးဒီးန့ၣ် က့ၤတုၤဝဲဒၣ်လၢ MBC အလီၢ်ဘျီန့ၣ် ကရီက့ၤသ့ဃၢၤကွံာ်ဝဲဒၣ် အကဘီထံတဘ့ၣ်န့ၣ် แล้วไปล้างจังหวัดไหนและอย่างไร หมดเวลาพอดี ကလဲၤသ့ဃၢၤဝဲဒၣ်ကလဲၣ် ဖဲလဲၣ်တတီၤလဲၣ်န့ၣ် သးတၢ်ဆၢကတီၢ်လၢသးတဲလီၤတၢ်ခါခါအံၤလၢာ်လံ, သးကတဲပၠးကွံာ်က့ၤသုလၢခံတဘျီကဒီးလီၤ. ปกติล้างเรือไม่น่าทำได้ เพราะเป็นหลักฐานไง ใช่ครับ တဲဝဲဒၣ် ဒ်ညီနုၢ်အသိးန့ၣ် တၢ်အုၣ်သးသ့ၣ်တဖၣ်န့ၣ် ကဘၣ်အိၣ်တ့ၢ်ဃာ်ဝဲဒၣ်လၢချံတဘ့ၣ်န့ၣ် အပူၤခဲလၢာ်ခဲဆ့လီၤ. တုၤမ့ၢ်လၢနလဲၤသ့ဃၢၤကကန့ၣ်ဘျီန့ၣ် တၢ်အုၣ်သးသ့ၣ်တဖၣ်န့ၣ် လီၤမုၢ်လီၤမၢ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ်ဒီး တၢ်လၢပသ့ၣ်ညါဘၣ်န့ၣ် အိၣ်ဒၣ်ဝဲအံၤလီၤ. အခီပညီန့ၣ် အတၢ်န့ၣ် လီၤတံၢ်လီၤဆဲးဒိၣ်ထီၣ်လံ လၢ วัดค้างคาว သီခါဖၠၣ်တဖျၢၣ်န့ၣ် တၢ်ကဘၣ် ပကတဲဒ်လဲၣ် တၢ်အုၣ်သးနီၤ အခိၣ်ဆၢၣ် တၢ်ကဲထီၣ်သးအခိၣ်ဆၢၣ် ကဘၣ်ကဲထီၣ်ဝဲဒၣ်သးဖဲဖဲန့ၣ်န့ၣ်လီၤ. သ့ၣ်လၣ်ဝၣ်ဒိးအတၢ်ဂ့ၤ ကပံာ်ဟီၣ်ခိၣ်အတၢ်ဂ့ၤ လၢအအိၣ်ဘုးတးလၢတဲမိနံၣ်ဒါအလိၤမ့ၢ်ဂ့ၤ အခိၣ်သူလိၤမ့ၢ်ဂ့ၤ လၢအကိာ်ပူၤသ့ၣ်တဖၣ်မ့ၢ်ဂ့ၤ တၢ်လီၢ်ကဘၣ်မ့ၢ်တၢ်လီၢ်တတီၤန့ၣ်လီၤ. အခီပညီန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး စးထီၣ်ဝဲဒၣ်တကွီၣ်ဖးလဲၢ်ကလာ် လၢပှၤတသ့ၣ်ညါသ့ၣ်ခိးတၢ်နီတမံၤဘၣ်. သရၣ်အဆရိယ သရၣ်ပၣ်ထ့ၣ် ဒီးအဆရိယ ဒီးပှၤလၢအလူၤတၢ်ဂ့ၢ်သ့ၣ်တဖၣ်န့ၣ်ဒီး စးထီၣ်ဃုဝဲဒၣ်တၢ်အုၣ်သးသ့ၣ်တဖၣ်န့ၣ်ဒီး မၤလီၤအံၣ်မၤလီၤအံၣ်မၤလီၤအံၣ်ဝဲဒၣ်တကွီၣ်န့ၣ် ခါခါအံၤန့ၣ် ဟဲက့ၤအိၣ်ကဒါက့ၤ ဖဲသီခါဖၠၣ်တဖျၢၣ်န့ၣ် area အဃိသတးဒီးန့ၣ် ဘၣ်တဘၣ်ယဆိကမိၣ်သးလၢ DSI လၢအဝဲလူၤတၢ်ဂ့ၢ်တခါအံၤန့ၣ် ကဘၣ်မၤလီၤတံၢ်လီၤဆဲးဝဲဒၣ် ကဘၣ် focus က့ၤဝဲဒၣ် ဖဲသီခါဖၠၣ်တဖျၢၣ်အံၤန့ၣ်လီၤ. တၢ်ကဲထီၣ်သးဖဲဖဲအံၤ ဒ်လဲၣ်, ကဲထီၣ်သးဒ်လဲၣ်, မနုၤကဲထီၣ်အသးလဲၣ်, ကဘၣ်လူၤဃုက့ၤဝဲဒၣ်လီၤတံၢ်လီၤဆဲး, ဘၣ်မနုၤအဃိသတးလဲၣ်, တၢ်အုၣ်သးလၢတဲမိနံဒၤအလိၤသ့ၣ်လၣ်ဝၣ်ဒီးသ့ၣ်တဖၣ်န့ၣ် ကဘၣ်ကွၢ်ဝဲဒၣ် သ့ၣ်လၣ်လၢအအိၣ်လၢတဲမိနံဒၤအလိၤ ဒီးသ့ၣ်လၣ်လၢ သီခါသူၣ်ဃာ်ဝဲဒၣ်ဖဲဖၠၣ်ကရၢပူၤ, မ့ၢ်လိၤလီၤသးထံၣ်န့ၣ် အဝဲန့ၣ်လီၤ နတလိၣ်ဟးဃုလၢအဂၤလၢၤဘၣ်. တၢ်အုၣ်သးန့ၣ် ကဘၣ်အိၣ်ဝဲဒၣ်ဖဲန့ၣ်ဖျါခရၢၣ်ကလာ်န့ၣ်လီၤ. အဝဲအံၤမ့ၢ်ဝဲဒၣ် တဲကမိနံဒၤ အတၢ်ဂ့ၢ် update တဂုၤ တံၤဖိသကိးဖိသ့ၣ်တဖၣ်တက့ၢ်, ပှၤလၢအလူၤပိာ်ထွဲတၢ်ဂ့ၢ်တခါဒုး ကးယၤချုးလီၤခံနၤနီၤ ဘၣ်သးသ့ၣ်ညါ, ဘၣ်သးသ့ၣ်ညါဝဲဒၣ်. အဃိသတးဒီးန့ၣ် မၤဂ့ၤသုညီယံာ်ယံာ်တဘျီ ယံာ်ယံာ်တဘျီနီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.